Okay, ဒီပုၢ်ဝဲၢ်သ့ၣ်နီၤ, ဟါလၢအဂ့ၤကိးဂၤဒဲးနီၤ, တနံၤညါဒ်ဟဲထံၣ်လိာ်ကဒီးသးအသီတဘျီကဒီးလံနီၤ. အဝဲ ဒီးမဟါကယတဲလီၤတၢ်ကစီၣ်ဝံၤတခါနီၤ, တဲလီၤတၢ်ကစီၣ်ဝံၤဒီးနီၤ, ဒ်တဲတ့ၢ်ဝဲအသိးလီၤနီၤ. အဝဲဒၣ် ပယီၤ အဝဲခီၣ်ချ့သုး စကစ လၢဟူးဂဲၤလၢကညီကီၢ်စဲၣ်ပူၤလၢတၢ်မဲာ်ညါနီၤ, နဲၣ်လီၤဝဲလၢ BGF လၢကဘၣ်ဟံးန့ၢ်အီၤတၢ်ဘံၣ်တၢ်ဘၢအဂီၢ်နီၤ, ဟ့ၣ်လီၤဝဲတၢ်ကလုၢ်ဒ်န့ၣ်ဒီး လၢတနံၤညါအံၤ မနၤကဒီး ယဒိးန့ၢ်ဘၣ်ကဒီးတၢ်ကစီၣ်တဘျီဃီလီၤနီၤ. အဃိသတးန့ၣ် တၢ်ကစီၣ်လၢတနံၤညါအံၤန့ၣ် အဝဲဒၣ် ယဒိးန့ၢ်ဘၣ်ဝဲဒၣ်ဒ်လဲၣ်န့ၣ် ကဲတၢ်ဒုးကဲထီၣ်နီၤ, တၢ်ဒုးကဲထီၣ်ဝဲလၢသုးက့တၢဟီၣ်ကဝီၤပူၤနီၤ, တၢ်ဒုးကဲထီၣ်ဝဲဖဲလါခူသဝီန့ၣ် တၢ်ဒုးကဲထီၣ်နီၤ. အဃိသတးဒီး တၢ်ဒုးကဲထီၣ်ဝဲဒၣ် ဖဲလါခူသဝီန့ၣ် ကဘၣ်ဝဲဒၣ်လၢကညီကီၢ်တပၤ လၢကညီနီၣ်ထိၣ်န့ၣ် ကမ့ၢ်ဝဲဒၣ်ဖဲ ကညီမုၢ်နံၤမုၢ်သီန့ၣ် ကမ့ၢ်ဝဲဒၣ်ဖဲအသီ 10 နီၤ, ဖဲအသီ 10 ဝဲလၢအလါ 10, 2021 နီၤ, ကဘၣ်လၢဂီၤခီ 9 နၣ်ရံၣ်နီၤ, ဒီးတုၤလၢဝဲဒၣ်လၢ နၣ်ရံၣ် 10, 11 နၣ်ရံၣ်ဃၣ်ဃၣ်ညါနီၤ, တၢ်ဒုးဝံၤနီၤ. ဒီးတၢ်ဒုးတနံၤန့ၣ်အတီၢ်ပူၤန့ၣ် တၢ်ဒုးကဲထီၣ်ဝဲတၢ်လီၢ်လွံၢ်တီၤညါနီၤ, လွံၢ်တီၤဒီး အဝဲဒၣ်လၢယဒိးန့ၢ်ဘၣ်ဝဲတၢ်ကစီၣ်တပၤန့ၣ်န့ၣ် တၢ်ဒုးဖဲကဲထီၣ်ဖဲလါခူန့ၣ်နီၤ. အဃိသတးဒီးလၢတၢ်ဂ့ၢ်ဝဲအဖီခိၣ်ဒီး ယကလဲၤဝဲလၢအဂ့ၢ်ကျိၤလီၤ. ခံမံၤတမံၤဒီး ဒူဖိသဝီဖိသ့ၣ်တဖၣ်ကအုကစွါထီၣ်ကဒီးလံနီၤ, လၢတၢ်မၢဆူၣ်ဝဲသ့ၣ်န့ၣ်နီၤ. တၢ်ဂ့ၢ်တၢ်ကျိၤအဝဲအံၤ ယက့ၤကွဲးကျဲတံၢ်က့ၤ ဒီးအဝဲဒၣ်ယက့ၤပဲာ်ထံနီၤဖးက့ၤ, ဒီးယထိၣ်သတြီၤက့ၤ ဒီးအဝဲဒၣ်တၢ်လၢဘၣ်ထွဲလိာ်သးန့ၣ်နၢ်ပၢၢ် ဒီးအဝဲ ပတဲသကိးတၢ်မနၤက တဲသကိးဘၣ်တၢ်ဒီး ပမူဘၣ်ဒါ ဒီးသိၣ်ဒူလၢဟူးဂဲၤသ့ၣ်တဖၣ် ဒီးဒိးန့ၢ်ဘၣ်က့ၤတၢ်ဆၢကတီၢ် ဒိးန့ၢ်ဘၣ်က့ၤတၢ်အဆၢလီၤတံၢ်လီၤဆဲးလၢလီၢ်ခံကတၢၢ်ဒီး အဃိသတးဒီး အဝဲ ခဲခဲအံၤဟံးကပာ်လီၤဝဲလၢတၢ်ကစီၣ်ပူၤန့ၣ်လီၤ. တၢ်ဂ့ၢ်တၢ်ကျိၤတၢ်ပိာ်ထွဲအသးန့ၣ်လီၤ. ဒီးတၢ်ဂ့ၢ်လၢအကဲထီၣ်သးတထံၣ်အီၤန့ၣ်န့ၣ် ကဲထီၣ်သးယဲအံၤနီၤ, ဖဲပသ့ၣ်ညါဘၣ်လၢပယီၤသုးလၢအဝဲကလဲၤဝဲဒၣ်လၢ လ့က့ၣ်စခါတဒူၣ်န့ၣ်နီၤ, အဝဲသ့ၣ်လဲၤတဖျိဘၣ် လဲၤတဖျိဘၣ်ဒီးက့ၤလီၤကဒါနီၤ, က့ၤလီၤကဒါန့ၣ် က့ၤက့ၤလီၤအဂီၢ်ဒီးတၢ်ကီတၢ်ခဲအအိၣ်စ့ၢ်ကီး မ့ၢ်လၢပကညီသုးမုၢ်ဒိၣ်တကပၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဒီကလုာ် အဝဲဂၢၤသးအသုးသ့ၣ်တဖၣ်အိၣ်စ့ၢ်ကီးဖဲန့ၣ် ဒီးအဝဲသ့ၣ်တဂၢၢ်ဝဲဒၣ် အဝဲသ့ၣ် ခိးတြီဆၢဝဲဒၣ်အဖၢမုၢ်အဆၢကတီၢ်အခါန့ၣ် ဘၣ်လၢအဝဲသ့ၣ်ဟး round က့ၤနီၤ, ဒီးအဝဲသ့ၣ်ဟး ဟံးဝဲဒၣ်ဟီၣ်ကဝီၤတၢ်ဘံၣ်တၢ်ဘၢ တၢ်ပကစၢ်ကီၢ် ဒီးပကစၢ်တၢ်ပၢ ဒီးပကစၢ်ကီၢ်စဲၣ်နီၤ, ဒီးပကစၢ်သုး အဝဲ သုးက့ဒီးပကဘၣ်ဟံးဝဲတၢ်ဘံၣ်တၢ်ဘၢတၢ်ဃီနီၤ. ဖဲန့ၣ်အဆၢကတီၢ်န့ၣ် အဝဲသ့ၣ်ဘၣ်တဂၢၢ်ခးလိာ်သးဒီးပယီၤသုးနီၤ, ပယီၤသုးအီၤဒ်န့ၣ် ယသံကွၢ် ခီၣ်ထံးခီၣ်ဘိဖဲလဲၣ်န့ၣ် အဝဲသ့ၣ်တသ့ၣ်ညါလီၤတံၢ်ဘၣ်. သနာ်က့ပှၤလၢအဆှၢတၢ်န့ၣ် မ့ၢ်ဝဲဒၣ် BGF ကဒီးလီၤနီၤ, BGF လၢမ့ၢ်ဝဲဒၣ်တၢဝးတၢလွံၢ်အပှၤနီၤ. ဒီးပသ့ၣ်ညါဘၣ်စ့ၢ်ကီးလၢပှၤလၢအဆှၢထီၣ်ဆှၢလီၤပယီၤဖဲန့ၣ်ဒီး က့ၤလီၤဆှၢပယီၤန့ၣ်မ့ၢ်ဝဲဒၣ်ဖးကၠီၤလဲနီၤ, ဖးကၠီၤလဲန့ၣ်ကဲဝဲဒၣ် မီၤတ့ၤဝ့နီၤ, မီၤတ့ၤဝ့လၢတၢဝးတၢလွံၢ်သုးဒ့ခိၣ်တဂၤန့ၣ် မီၤတ့ၤဝ့ အယီၤဖးနီၤ. ဖဲန့ၣ်အဝဲက့ၤလီၤဆှၢဝဲ အဝဲပယီၤဒီးအဝဲတၢ်ဒုးကဲထီၣ်ဝဲဖဲန့ၣ်နီၤ, တၢ်တခးစဲးဖဲကဲထီၣ်သးဖဲဒၣ်လါခူသဝီန့ၣ်, ဒီးတၢ်ဒုးန့ၣ်ကဲထီၣ်ဝဲလၢဂီၤခီ 9 နၣ်ရံၣ်နီၤ, ဒီးအဝဲဒၣ်လါ 10 21 သီ လၢကညီကီၢ်တကပၤ ဒီးကညီနီၣ်ထိၣ်ဂီၤခီ 9 နၣ်ရံၣ်န့ၣ် တၢ်ဒုးကဲထီၣ်လီၤ. တၢ်ဒုးကဲထီၣ်ဖဲန့ၣ်ဒီး အဝဲဒၣ်ဒူဖိသဝီဖိလၢအိၣ်လၢလီၢ်ယံၤတဖၣ်စ့ၢ်ကီး နၢ်ဟူဝဲဒၣ်ကျိဖးဒိၣ်သီၣ်သထြုၣ်လီၤ. ဒီးတၢ်ဒုးကကဲထီၣ်ကတံာ်တာ်ဝဲဒၣ် 3 နၣ်ရံၣ်ဃၣ်ဃၣ်နီၤ. ဖဲတၢ်ဒုးကဲထီၣ်ဝံၤအဆၢကတီၢ်ဒီး တၢ်လဲၤထီၣ်မၤရှဲမၤပျီက့ၤဝဲဒၣ် ဟီၣ်ကဝီၤဖဲဒုၣ်ဒါသ့ၣ်တဖၣ်ဘၣ် တၢ်ဒုးကဲထီၣ်အလီၢ်န့ၣ်နီၤ, သ့ၣ်ညါဘၣ်လၢ ဒုၣ်ဒါန့ၣ်နီၤ အဝဲသံခံဂၤ, ဒီးသနာ်က့န့ၣ် တၢ်တယၢၢ်ဝဲဒၣ်ကသံဝဲယဲၢ်ဂၤ, သနာ်က့ခီဖျိလၢဒုၣ်ဒါနီၣ်ဂံၢ်အါနီၤ, ခဲလၢာ်ပှၤကညီ 140 ဘျဲၣ်ညါနီၤ, ဒုၣ်ဒါနီၣ်ဂံၢ်န့ၣ် 140 ဘျဲၣ်, လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးဂၢၤသးတပၤအီၤဒ်န့ၣ် ခီဖျိလၢအဝဲသ့ၣ်ဟံးဝဲဟီၣ်ကဝီၤတၢ်ဘံၣ်တၢ်ဘၢအဃိ, တမ့ၢ်လၢသုးကျိၤဘၣ်အဃိဒီး အဝဲသ့ၣ်ဘၣ်ခးဝဲစဲးပြဲးဝဲလီၤ. ခးစဲးပြဲးဝံၤဒီး အဝဲသ့ၣ်ထုးပြးအသးလံနီၤ, ထုးပြးအသးလံခဲနီၤ, အဝဲသ့ၣ်အိၣ်လၢလီၢ်ကျဲလီၢ်ဘၣ်လံနီၤ, အိၣ်ဖဲလဲၣ်က့ၤဖဲလဲၣ်လဲၤဖဲလဲၣ်ဒီး တလိၣ်လၢပတဲဖျါဘၣ်နီၤ. သနာ်က့ဒီး တမံၤဃီန့ၣ်န့ၣ် အကဲဝဲဒၣ်တၢ်ဂ့ၢ်ကီအိၣ်ထီၣ်တခါနီၤ. တကညီဖိသဝီဖိသနာ်က့န့ၣ် တနီၤနီၤန့ၣ် အသးလီၤပလိာ်ဃုာ်ဒီး အဝဲဒၣ် ပယီၤအိၣ် ခီဖျိပှၤအါဂၤ တၢ်အိၣ်မူတဒ်သိးဘၣ် ဒီးဃုတၢ်သန့ၤအလီၢ်စ့ၢ်ကီးတဒ်သိးဘၣ်. အဃိဒီးကန့ၢ်ဘၣ်ဝဲတၢ်ဘျုးတၢ်ဖှိၣ်လၢဒုၣ်ဒါအိၣ်တပၤဒီး အဝဲသ့ၣ်ဟူးဂဲၤဝဲလၢဒုၣ်ဒါအဖီခိၣ်နီၤ. ဒီးဖဲန့ၣ်ပသ့ၣ်ညါဘၣ်လၢတၢ်ခးဝဲဒၣ် အဝဲတၢဝးတၢလွံၢ်အပှၤလၢအမ့ၢ်ဝဲဒၣ် ပအိၣ်လၢလ့က့ၣ်စခါဝဲဟံးမူဒါဝဲန့ၣ် ဖးကၠီၤလဲအပှၤဒီးအဝဲဒၣ်ပယီၤသုးန့ၣ်နီၤ, တၢ်ဒုးကဲထီၣ်ဖဲန့ၣ်လီၤဒုးန့ၣ် အပှၤန့ၣ်ဘၣ်ဒိဒီဒူၣ်လီၤ. သနာ်က့ဒီးအဝဲပှံၢ်ထီၣ်ဒၣ်လီၤနီၤ. ဒီးတၢ်ထံၣ်ဝဲဒၣ်လၢထံထံလၢအသ့ၣ်က့ၤလီၤတွံၢ်ဝဲန့ၣ်ခံဂၤန့ၣ် သံလီၤတံၢ်ဒံး, သနာ်က့ဒီးအဝဲအလီၢ်ခံတဂၤန့ၣ် ဝံၤဝဲဒၣ်ဒီး ကျိယဲၢ်ခိၣ်နီၤ, သနာ်က့အဝဲကၠိၣ်သၢကၠိၣ်န့ၣ် ပှၤဃုတဘၣ်ဘၣ်. ဒီးပှၤဆိကမိၣ်ဝဲဒၣ်လၢအကအိၣ်ဝဲလၢတၢ်မဲာ်ညါလၢမဲာ်ညါတတီၤဒီးနီၤ, ခီဖျိလၢပကတဲဒ်လဲၣ်ဖဲန့ၣ် ဒုၣ်ဒါအနီၣ်ဂံၢ်အါ, အဃိသတးဒီးပှၤကလဲၤထီၣ်ဟံးရှဲတၢ်လီၢ်တၢ်ပျီန့ၣ် ပှၤထီၣ်ရှဲဝဲတသ့ဘၣ်နီၤ, အဝဲသ့ၣ်နီၣ်ဂံၢ်အါတထုးလိာ်သးန့ၣ်လီၤ. အဃိသတးဒီးပသ့ၣ်ညါဘၣ်လၢဖဲန့ၣ် တၢ်တယၢၢ်ဝဲလၢကသံဝဲယဲၢ်ဂၤနီၤ, သံဝဲယဲၢ်ဂၤန့ၣ် ကခူၣ်လီၤဝဲဖဲတၢ်ကပိာ်ကပၤန့ၣ် ပှၤတယၢၢ်ဘၣ်လံ, ဒ်သိးလၢညါပထံၣ်ဝဲ video clip တခါပာ်လီၤန့ၣ် ဟးခူၣ်လီၤဝဲပှၤ ခံခီတ့ၢ်ဃီခီတ့ၢ်လီၤန့ၣ် အမၤကဲလီၤပယီၤန့ၣ်. အဃိန့ၣ် တၢ်သံဝဲဒၣ် အသံဝဲဒၣ်ယဲၢ်ဂၤအကျါန့ၣ် ပှၤတယာ်လၢကပာ်ဝဲဒၣ်ဒီး BGF ခံဂၤနီၤ. ဘၣ်မနုၤအဃိလဲၣ်န့ၣ် ဘၣ်တၢ်ကွၢ်စူၣ်အီၤလၢမၤဘျူးနီၤ, ပကညီဖိကွၢ်စူၣ်အီၤဒီးမၤဘျူးနီၤ, ပကွၢ်တၢ်မဲာ်ကလဲၤစ့ၢ်ကီးထံၣ်ဝဲဒၣ် အဝဲဝံဒၣ် M60 နီၤ ခံခိၣ်နီၤ, ဒီးဝံဝဲဒၣ်အံၤခံခိၣ် ဒီးအဝဲကျိဝဲခါန့ၣ် ကဲထီၣ်ပယီၤကျိနီၤ သၢခိၣ်အဃိန့ၣ် ပှၤတဲယဲၢ်ဝဲဒၣ်လၢ စုပူၤခံဂၤန့ၣ်မ့ၢ်ပယီၤ စုပူၤခံဂၤန့ၣ်မ့ၢ်ပယီၤဒီး ပှၤတသ့ၣ်ညါလီၤတံၢ်အီၤ သံဒုသံလီၤတံၢ်လံ, ဒီးပာ်ဝဲဒၣ်သရၣ်ခံဂၤသံဝဲဒၣ်ဖဲန့ၣ်နီၤ. ဒီးဖဲန့ၣ်အဘျီဆၢကတီၢ်န့ၣ် မ့တမ့ၢ်ဘၣ်န့ၣ် တၢ်ဒုးကစဲးကဲအီၤတဘျုးတီၤဒံးညါ, ခီဖျိတၢ်ဒုးစဲးကဲထီၣ်ဝဲဒၣ်လွံၢ်တီၤတီၢ်ပူၤန့ၣ်လီၤဒုးန့ၣ် အဝဲမ့မ့ၢ်လၢ တၢ်ဟီၣ်ကဝီၤလၢတၢ်ဒုးကဲထီၣ်လၢအဝဲ နံၤဝဲန့ၣ် ပာ်လီၤဒီးယမၤတန့ၢ်ဘၣ် တၢ်ကစီၣ်ဒီးယတၢ်ဆဲးကျိးဒီးအဝဲ တတုၤဝဲခဲလၢာ်ဘၣ်အဃိန့ၣ် ဖဲယဆဲးကျိးန့ၣ်တဒူၣ်ဒီးအဝဲသ့ၣ် ဆဲးကျိးထီၣ်ယၤ တဲကျၢၤယၤဒ်န့ၣ်နီၤ. အဃိန့ၣ် သ့ၣ်ညါဝဲဒၣ်လၢဖဲဖဲန့ၣ် ပၣ်ဃုာ်ဝဲဒၣ်ဒီးဖိသၣ်နီၤ, အဝဲသ့ၣ်ခွဲဝဲဒၣ်ဖိသၣ်နီၤ, ခီဖျိလၢကတံာ်ကတာ်သးဒီးဖိသၣ် ပၣ်ဃုာ်ဒီးပှၤမိၢ်ပှၢ်နီၤ, ဖိသၣ်န့ၣ်တဲဝဲဒၣ်အသးနံၣ်န့ၣ် ကအိၣ်ဝဲ 9 နံၣ်တုၤလၢ 11 နံၣ်အဘၢၣ်စၢၤစ့ၢ်ကီး ဘၣ်ဝံဒၣ်နီၤ, ဘၣ်တၢ်ကိးဃုာ်ဝဲသ့ၣ်ဖဲဖဲန့ၣ် ဒီးပယီၤသုးတဒူၣ်နာ်က့ၤသ့ၣ်န့ၣ် အဝဲသ့ၣ်ပျိၢ်ထီၣ်သး ကလုာ်ပျိၢ်ထီၣ်သးလၢသဝီဖိ ဒ်ပှၤဝံဒၣ်အသိးစ့ၢ်ကီး ဒီးမၢစ့ၢ်ကီးဝဲဒၣ်ဒီး ပှၤမိၢ်ပှၢ်သ့ၣ်တဖၣ်နီၤ, ပှၤမိၢ်ပှၢ်မုၣ်သ့ၣ်တဖၣ်ပၣ်ဃုာ်ဝဲ ကအိၣ်ဝဲဂၤ 20 ဃၣ်ဃၣ်နီၤ, ဒီးဖိဒံဒီးဖိသၣ်န့ၣ်, အဃိသတးန့ၣ် လၢတၢ်ကခးဝဲဒၣ် ဒုၣ်ဒါဘျီဝဲန့ၣ်အီၤဒ်န့ၣ် ကဲထီၣ်ဝဲတၢ်ဂ့ၢ်ကီ, ဘၣ်မနုၤအဃိလဲၣ် ပကတဲလၢပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤအီၤဒ်န့ၣ် အိၣ်ဒီးတၢ်ထံၣ်လိာ်ထီ အိၣ်ဒီးတၢ်ဂုာ်ကျဲး အိၣ်ဒီးတၢ်သးစံကတုၤ မ့ၢ်ဧါ တၢ်လၢသုးန့ၣ် အဃိန့ၣ် ကခးဝဲအီၤဒီး တမ့ၢ်တၢ်ညီဘၣ်, ဘၣ်ကွၢ်ဒီးတၢ်ဒူဖိသဝီဖိအဂီၢ်, ပသ့ၣ်ညါလၢအဝဲသ့ၣ် ဒုၣ်ဒါန့ၣ် သူဝဲဒၣ်ကီၢ်တဃာ်ကျဲ cover ဒ်န့ၣ်တကလုာ်အဃိန့ၣ် ကဲထီၣ်ဝဲတၢ်ကီတၢ်ခဲတမံၤလၢပှၤကခးအီၤန့ၣ်, အဃိသတးဒီးတၢ်ဒုးတကဲထီၣ် သနာ်က့ဒီးဒုၣ်ဒါအပှၤဒီးဘၣ်ဒိ, သနာ်က့န့ၣ် ပသ့ၣ်ညါဘၣ်လၢဒုၣ်ဒါအပှၤ ဖဲဟီၣ်ကဝီၤဝဲန့ၣ် သဝီဖိလၢအသးလီၤပလိာ်ဒီးဒုၣ်ဒါအိၣ်စ့ၢ်ကီးအဃိနီၤ, အဝဲလဲၤတဲပၠးဝဲဒၣ်ဒုၣ်ဒါနီၤ, လဲၤတဲပၠးဖးကၠီၤလဲဒ်လဲၣ်နီၤ, တဲဒၣ်ပှၤလၢဟဲခးသုတဒူၣ်န့ၣ် ယသ့ၣ်ညါလီၤ တဲဝဲ, အဟံၣ်အဃီအိၣ်ဖဲလဲၣ် အသဝီဝဲ ယသ့ၣ်ညါလီၤ, ဒီးဖဲန့ၣ်ဖးကၠီၤလဲအီၤဒုးတဲဆၢဒၣ်ဝဲ တဲလၢတဲဆၢဒၣ်ဝဲဒ်လဲၣ်နီၤ, တဲဆၢဝဲဒ်လဲၣ်န့ၣ် သဝီဖိလၢအဂၤတဂၤ လၢသ့ၣ်ညါထွဲဝဲတၢ်ဂ့ၢ်ဒီးစံးဘၣ်ဝဲဒ်, တဲဝဲဒၣ်လၢ ပှၤလၢဟဲမၤခးသးမဟါကတဒူၣ် ခးစဲးပြဲးသးတဒူၣ်န့ၣ် တဲဝဲဒၣ် သးကလဲၤဒိၣ်ဝဲအမိၢ်ပၢ်ဟံၣ်နီၤ တဲဝဲနီၤ, အဃိန့ၣ် တၢ်တခါအီၤဒ်န့ၣ် ပကတဲလၢအဝဲလီၤမဲာ်ဆှးဆၢမးနီၤ, တၢ်လၢပိာ်ခွါဖီၣ်ပိာ်ခွါလံန့ၣ် တၢ်ပိာ်ခွါန့ၣ် ဘၣ်ပံၤထီၣ်စုခိၣ်သၣ်မ့ၢ်ဧါ လိၣ်ယဲခးယဲ ပယီၤတဲဝဲနီၤ, မၤဘူၣ်ဒီးကဘၣ်ခးမ့ၢ်သ့ ကဘၣ်ထိမ့ၢ်သ့မ့ၢ်ဧါ, အန့ၣ်ကၠီလၢကျိလံ, ကၠီလၢကျိန့ၣ် ကလဲၤဒိၣ်လၢပှၤမိၢ်ပၢ်ဟံၣ်န့ၣ် ပှၤကိးဒၣ်ဖးပြံမဲာ်လီၤနီၤ, တၢ်လၢဖးပြံမဲာ်န့ၣ် သုသ့ၣ်ညါလီၤမ့ၢ်ဧါ, ဖးပြံမဲာ်န့ၣ်နီၤ အိၣ်လၢကရၢၢ်ပူၤန့ၣ် မၤတၢ်ဘူၣ်, သနာ်က့မ့ၢ်ဟးထီၣ်တၢ်ချၢဒီး ချံးလီၤမဲာ်လၢ အဝဲဒၣ် ကံၣ်ခါထံးန့ၣ် ပှၤကိးဖးပြံမဲာ်နီၤ, အဝဲန့ၣ် ဖးကၠီၤလဲဒုး ပတဆိကမိၣ်ဒိၣ်နၤဘၣ် ဒ်လဲၣ်ဒ်လဲၣ်နီၤ, ဘၣ်မနုၤအဃိလဲၣ် ဖးကၠီၤလဲအီၤဒ်န့ၣ် ကဲဝဲဒၣ်မီၤတ့ၤဝ့ ယီၤဖးနီၤ အဝဲဘၣ်ဒိဝဲဟဲက့ၤလံ, ဒီးဖဲဖဲန့ၣ်အီၤဒ်ပကတဲလၢတၢ်ဒုးကဲထီၣ်ဝံၤ ဒီးအဝဲသ့ၣ်တဲဆၢဝဲဒ်န့ၣ် သနာ်က့ဒီးပှၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤဒီး အသးတဆံးဘၣ်, အသးတဟးဂီၤဘၣ်, ဒီးဖဲန့ၣ်ပသ့ၣ်ညါဘၣ်လၢ အဝဲသ့ၣ်က့ၤလီၤ, ခဲကဲပှၤက့ၤလီၤဆှၢအီၤန့ၣ် အဝဲမ့ၢ်ဒၣ် 114 ပယီၤသုးရ့ၣ်နီၤ, တၢ်န့ၣ်သုးရ့ၣ်တရ့ၣ်လၢမ့ၢ်ဝဲ 114 နီၤ, BGF သုးရ့ၣ်နီၤ, ခီဖျိလၢတၢ်ဂ့ၢ်ဝဲအံၤအဃိဒီး တၢ်လၢကလဲၤသးလၢ အဝဲ ပကညီဖိလၢအမၤသကိးဒီးပယီၤလၢပကနၣ်အီၤအဂီၢ်န့ၣ် ကမ့ၢ်တၢ်ကီစ့ၢ်ကီးဖးဒိၣ်ညါ, သနာ်က့လၢအဝဲသ့ၣ်အကျါနာ်က့န့ၣ် တၢ်သးလီၤပလိာ်လၢကညီသွံၣ်အိၣ်ဒံးလၢအကျါန့ၣ် အိၣ်ဝဲစ့ၢ်ကီးလီၤနီၤ, အဃိသတးဒီးလၢတၢ်ကစီၣ်ဒီးခံမံၤတမံၤအံၤန့ၣ် ကဲဝဲဒၣ်ဒ် လၢကၠဲးမရဲၣ်တီစခါန့ၣ် သဝီဖိလၢအအိၣ်ဝဲဒၣ်လၢမဲာ်ကံထၣ်ဒီးထံညၣ်ဆါသ့ၣ်တဖၣ်န့ၣ် ကအုကစွါထီၣ်ဝဲဒိၣ်မး, ဒီးသဝီဖိလၢအဆၢန့ၢ်ယၤတၢ်ဂ့ၢ်တၢ်ကျိၤတဂၤဒ်အံၤဒ်န့ၣ် ဒီးတဲဘၣ်ဒ် လၢအဝဲအပူၤကွံာ်န့ၣ် အဝဲလဲၤဘၣ်ဝဲစ့ၢ်ကီးနီၤ, အဝဲဘၣ်လဲၤဝံတၢ် ဘၣ်လဲၤတီတၢ် ဘၣ်လဲၤမၤဝဲလိၣ်အပ့နီၤ, လၢကၠဲးမရဲၣ်တီစခါ ဖဲမီၤတ့ၤဝ့အစခါန့ၣ် အိၣ်ဝဲဒၣ်လီၢ်ပူၤ ကၠဲးမရဲၣ်တီစခါကိးဒီးဝဲမံၤနီၤ, ဟီၣ်ကဝီၤတၢ်ဝဲကၠဲးမရဲၣ်တီစခါန့ၣ်နီၤ, ပှၤမဲာ်ကံထၣ်ဒီးပှၤထံညၣ်ဆါသဝီန့ၣ် ကဘၣ်လဲၤကိးမုၢ်နံၤဃၣ်ဃၣ်လီၤ. လၢအပူၤကွံာ်တတီၤန့ၣ် မၢဝဲလဲၤတ့ထီၣ်ဖိ, မၢဝဲမၤတဘံလၢအမံၤ, မၢဝဲမၤဒီးသ့ၣ်ထူၣ်ဝၣ်ထူၣ်, မၢဝဲမၤထီၣ်ဒီး အဝဲ ခူၣ်တၢ်ပူၤလၢယီၤခဲန့ၣ် အဝဲမၤဝဲတတီၤတမံၤ, အဝဲဟဲ မၢပှၤသဝီဖိကိၢ်လီၤန့ၢ်အီၤသဲး တၢ်ထူၣ်ဒီးဃီၤထူၣ်နီၤ, လီၤဒုးန့ၣ် အဝဲမၢဝဲလဲၤထီၣ်ဆၢ လၢမၢဝဲတ့ထီၣ်န့ၢ်အီၤတၢ်လီၢ်နီၤ, ဒီးသဝီဖိတဂၤအံၤ လၢညါလဲၤ ဖဲအဝဲလဲၤတၢ်ခါဆၢကတီၢ်န့ၣ် ဘၣ်တၢ်ထူၣ်တံၢ်မဲာ်သၣ်တဘျီလံနီၤ, အဃိန့ၣ် အဝဲအီၤဒုး တဲဘၣ်ယၤ သးကဒိလၢ video သးဒိတဘူၣ်ဘၣ်နီၤ, ခီဖျိလၢ သးဒိတဘူၣ်ယံၤဘၣ်, သနာ်က့ ဖဲအဝဲသ့ၣ်လဲၤလိၣ်အပ့ဆၢကတီၢ်န့ၣ်နီၤ ကဘၣ်လဲၤကၠီဃုာ်ဒီးကစၢ်မံၤ, ကဘၣ်လဲၤကၠီဃုာ်ဒီးကစၢ်ထံ, တဲဒၣ်လၢထံမးန့ၣ် တၢ်တဟ့ၣ်ဒုးအီဘၣ်နီၤ, ပှၤလဲၤမၤဝဲဒၣ်တၢ်မၤစၢၤလၢ ကၠဲးမရဲၣ်တီစခါလၢ မီၤတ့ၤဝ့အိၣ်တၢ်လီၢ်န့ၣ် ဒီးပယီၤသုးအိၣ်တၢ်လီၢ်န့ၣ် အတမ့ၢ်ထဲလၢပှၤသးပှၢ်ဘၣ်လဲၤမ့ၢ်အီၤနီၤ, ဃုလၢဖိသၣ်ဒီးဝဲဒၣ် 8 နံၣ်ဒၣ်လဲာ်ပၣ်ဃုာ်နီၤ, ဒီးပိာ်မုၣ်ဖိမ့ၢ်ဂ့ၤ ဖိသၣ်မ့ၢ်ဂ့ၤ ဒီးသးပှၢ်န့ၣ် သးပှၢ်န့ၣ်ကွၢ်လၢအလဲၤကဲန့ၣ်ဘၣ်လီၤ, ဘၣ်လဲၤခဲလၢာ်လီၤ, အပှၢ်တုၤလၢနံၣ် 100 200 တခဲဝဲဘၣ်, အဝဲမၢဝဲနးနးလီၤ, ဒီးဖိသၣ်သ့ၣ်တဖၣ်စ့ၢ်ကီး အဝဲသ့ၣ် ခဲခဲအံၤ လီၤတူာ်လီၤကာ်စ့ၢ်ကီးလီၤတၢ်မၤလိမၤဒိးအဖၢမုၢ်, သနာ်က့ဒီးဘၣ်တၢ်မၢဝဲသ့ၣ်ဒီးဘၣ်လဲၤလီၤနီၤ, တလဲၤဘၣ်တသ့ဘၣ်, ဘၣ်မၤတၢ်ဒ်သိးပှၤသးပှၢ်စ့ၢ်ကီးလီၤ, ဘၣ်မၤတၢ်နးလီၤ, ဒီးတၢ်တသးကညီၤတအိၣ်ဘၣ်တဲဝဲ, ကဘၣ်လဲၤကၠီဃုာ်ဒီးကစၢ်မံၤထံ, ကဘၣ်လဲၤကၠီဃုာ်ဒီးကစၢ်ထံအီၤ, တမ့ၢ်လၢလဲၤသီတဟးက့ၤတမ့ၢ်ဘၣ်, ကဘၣ်လဲၤအိၣ်အစှၤကတၢၢ်န့ၣ်ခံနွံ, ခံနွံမ့တမ့ၢ်ဘၣ်န့ၣ် ခံနွံဘျဲၣ်မးဒီး ပှၤပျဲဟးက့ၤလီၤ. တဘျီတခီၣ်န့ၣ် အတပျဲဟးက့ၤဘၣ် မၢလၢပှၤလဲၤယွ့ထီၣ်ကဒါက့ၤ အိၣ်စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် အဝဲတၢ်ဂ့ၢ်ဝဲအီၤဒ်န့ၣ် ကမ့ၢ်ဝဲတတုၤလီၤနီၤ. ဘၣ်မနုၤအဃိလဲၣ် တၢ်ဒုးကဲထီၣ်ဝဲဖဲမနၤဂ့ၤ ဖဲလါခိၣ် ဖဲ ကီၤလၤဝါလါထီၣ်သီ လါ 10 21 သီ ဒီးဂီၤခီ 9 နၣ်ရံၣ်နီၤ တုၤလၢ 11 နၣ်ရံၣ်ဘျဲၣ်ဃၣ်ဃၣ်နီၤ တၢ်ဒုးယၤလီၤဝဲဖဲန့ၣ်နီၤ တၢ်ဒုးကဲထီၣ်ဖဲလါခူဟီၣ်ကဝီၤဖဲန့ၣ် ဘၣ်တၢ်ခးစဲးပြဲးအီၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ခးစဲးပြဲးဝဲဒၣ်ပယီၤဒီး ကီၢ်ပယီၤသုးပၢၤကီၢ်ဆၢ အဝဲပီၢ်လီၤသးခံအဃိန့ၣ်နီၤ တၢ်ဒုးကဲထီၣ်ဝဲလွံၢ်တီၤနီၤ လၢယဒိးန့ၢ်ဘၣ်လါခူတတီၤ ဒီးပသ့ၣ်ညါဘၣ်ဝဲဒၣ်လၢ တၢ်ထံၣ်ဝဲတၢ်တယာ်ဝဲ လီၤတံၢ်လီၤဆဲးန့ၣ် ဒုၣ်ဒါတကသံဝဲယဲၢ်ဂၤနီၤ. အဃိသတးဒီးခီဖျိလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအဃိဝဲဖဲန့ၣ် တဖၣ်စ့ၢ်ကီးတၢ်ဂ့ၢ်ကီအိၣ်ဒီးအဝဲသ့ၣ်အံၤ ဒီးအဝဲသ့ၣ်ကလ့ၣ်လူၤက့ၤထီၣ်အဂီၢ်ဒီးခီဖျိလၢ အဝဲသဝီဖိတနီၤအကျါဒီးအသးလီၤပလိာ်ဒီးဒုၣ်ဒါအိၣ်ဝဲအဃိနီၤ သ့ၣ်ညါဘၣ်စ့ၢ်ကီးလၢ ဒုၣ်ဒါတဖၣ်န့ၣ် သူဝဲ drone နီၤ ဆၢကတီၢ်ဒ်ပသ့ၣ်ညါအသိးသူဝဲ drone လီၤ. မုၢ်နၤမုၢ်နၤန့ၣ် ဟးလူၤဃုဝဲလၢ drone ဒီး drone တဖၣ်န့ၣ် အဝဲဘၣ်တၢ်ခးအီၤစ့ၢ် တၢ်မ့ၢ်တၢ်ခးအီၤဒီးတချုးကိးဘျီဒဲးဘၣ် ချ့မးတဲဝဲဒၣ် အဝဲန့ၣ်လီၤတံၢ်လီၤဆဲးလီၤ. တၢ်ကတိၤလၢယကတိၤအီၤခဲခဲအံၤန့ၣ် အဝဲတမ့ၢ်လၢယကစၢ်ဃုထၢထီၣ်ဘၣ်နီၤ ဒီပုၢ်ဝဲၢ်သ့ၣ် မ့ၢ်ဝဲဒၣ်အိၣ်ဒီးတၢ်အုၣ်သး အိၣ်ဒီး အဝဲတၢ်လီၤတံၢ်လီၤဆဲးနီၤ အဝဲဘၣ်မနုၤအဃိလဲၣ် တၢ်လၢပကတဲဝဲဒၣ်ထံဂုၤကီၢ်ဂ့ၢ်န့ၣ် ပကပာ်လီၤဝဲဒၣ်တၢ်ဂ့ၢ်တၢ်ကျိၤတခါခါလၢပှၤအါဂၤကကနၣ်ဝဲအဂီၢ် ဒီးပှၤအါဂၤ အဝဲက ကၠီၣ်မဲာ်ကၠီၣ်နါအဂီၢ်န့ၣ် ကဘၣ်မ့ၢ်တၢ်လၢ ပ မၤန့ၢ်အီၤလၢအမ့ၢ်အတီ ကဘၣ်အိၣ်ဒီးတၢ်အုၣ်ကီၤသးအဂီၢ်အဃိသတးဒီးနီၤ လၢတၢ်ဂ့ၢ်မ့ၢ်ကဲထီၣ်သးတကခါလၢ်လၢ် ပှၤအုၣ်ကီၤသးကအိၣ်အဂီၢ်မးန့ၣ် ယပာ်လီၤလၢတၢ်ကစီၣ်ပူၤအဃိန့ၣ် အဝဲ ယပာ်လီၤဘူၣ်န့ၣ်လီၤ. အဃိသတးဒီး တၢ်ဂ့ၢ်တၢ်ကျိၤဒီးယကပတုာ်ဖဲဖဲလီၤ. ပစဲးတဲအါဒီးစဲးတဲတသ့လၢၤဘၣ်. သနာ်က့ စဲးခံဒုစဲးခံတသီကအိၣ်ညါ ခီဖျိလၢတၢ်လၢမုၢ်နၤလၢလီၤတၢ်ဖံးတၢ်မၤအဖီခိၣ်အဃိဒီး ယက့ၤပာ်လီၤဝဲဒၣ်ခဲခဲလီၤ. ဒီပုၢ်ဝဲၢ်သ့ၣ်အိၣ်ဆူၣ်ချ့ကိးဂၤဒဲး လၢသုတၢ်ဖံးတၢ်မၤ ဒီးသုတၢ်အိၣ်တၢ်ဆိးအလီၢ်မ့ၢ်ဂ့ၤ, သုတၢ်ဖံးတၢ်မၤအပူၤမ့ၢ်ဂ့ၤ, သုတၢ်စူၢ်တၢ်နာ် ကစၢ်လၢသုနာ်အီၤတစူၢ်လၢ်လၢ်န့ၣ် ကလဲၤဒၣ်ဒီးသုကဖံးကမၤတၢ်ဒီးသု ကအိၣ်ဒီးကအံးကွၢ်ထွဲသု ကဟုကယာ်သုန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်သုလီၤ. တၢ်ဘျုးကိးဂၤဒဲး.